ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ဟဲက့ၤတုၤဒၣ်ဝဲန့ၣ် တၢ်ကစီၣ်သ့ၣ်တဖၣ်လၢ အဝဲန့ၣ်ပ အရ့ဒိၣ်လၢအလဲၤပူၤကွံာ်ပှၤအိၣ်ဝဲဒၣ်အါမးနီၤ, အဃိသတးန့ၣ် ပက catch up ဝဲဒၣ်လၢတၢ်ကစီၣ်သ့ၣ်တဖၣ်တစဲးဖိနီၤ, ဒီးဘၣ်ဃးဝဲဒၣ်လၢယတၢ်လဲၤတၢ်က့ၤန့ၣ် တၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သုန့ၣ်နီၤ, အိၣ်ဝဲဒၣ်တပူၤညါမးနီၤ, အိၣ်ဝဲဒၣ်တပူၤညါ, ဘၣ်ဆၣ်ဒီး video သ့ၣ်တဖၣ်မ့ၢ်ဂ့ၤန့ၣ်နီၤ, ယအဲၣ်ဒိး edit ဝဲဒၣ်မူမူနီၢ်နီၢ်, မ့ၢ်ဝံၤမးန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဒီးသုမးနီၤ, အဃိသတးန့ၣ် တနံၤညါအံၤန့ၣ် ပကကွၢ်ဝဲဒၣ်တၢ်ကစီၣ်အရ့ဒိၣ်သ့ၣ်တဖၣ်လၢအမၤသး တၢ်မၤသးသ့ၣ်တဖၣ်လၢပတတဲဘၣ်ဒံးသ့ၣ်တဖၣ်နီၤ, အဃိန့ၣ် welcome back to Global Kanyar News. တနံၤညါအံၤန့ၣ် မ့ၢ်ဝဲဒၣ်လါ November ထီၣ်ဝဲဒၣ် 5 သီ မုၢ်ဘူၣ်အနံၤနီၤ Saturday, ဒီးတၢ်မၤသးသ့ၣ်တဖၣ်န့ၣ် အိၣ်ဝဲဒၣ်အါမးနီၤ, ဖဲလၢယလဲၤတၢ်အခါဒီး ယတဲတၢ်ကစီၣ်တချုးဘၣ်အဃိသတးန့ၣ်နီၤ, အဝဲန့ၣ် ယဟဲက့ၤတုၤလံအဃိသတးန့ၣ်နီၤ, တၢ်ကစီၣ်သ့ၣ်တဖၣ်န့ၣ် ပက catch up က့ၤဝဲဒၣ်မးနီၤ. အဆိကတၢၢ်န့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်တၢ်ကစီၣ်တခါအံၤန့ၣ် ဘၣ်ဃးဝဲဒၣ်လၢပယီၤသုးမီၤစိရိၤဒၣ်ဝဲန့ၣ် အတၢ်ဟဲနုာ်သ့ၣ်တဖၣ် အိၣ်ဝဲဒၣ်အါမး, ဒီးလၢ Eleven Media တဝဲန့ၣ် ပာ်ဖျါထီၣ်ဝဲဒၣ် ပယီၤသုးတဝဲန့ၣ် အတၢ်ဟဲနုာ်ဒၣ်ဝဲ လၢ 2022 ဒီး 23 အပူၤန့ၣ် အဆါအီၣ်ဝဲဒၣ် သဘာဝဓာတ်ငွေ့နီၤ natural gas, ဆိကမိၣ်ဝဲဒၣ်လၢကီၢ်ပယီၤဟးဂီၤ မုၢ်ကျိၤဝဲၤကွာ်ဟးဂီၤ, အဝဲန့ၣ်ပှၤလၢအလဲၤဘျၢလီၤစ့တဖၣ်တလဲၤလၢကီၢ်ပယီၤဘၣ်အဃိန့ၣ် သုးမီၤစိရိၤသ့ၣ်တဖၣ်န့ၣ် အစ့တအိၣ်ဘၣ်န့ၣ် တဘၣ်ဆိကမိၣ်တဂ့ၤနီၤ. အဝဲသ့ၣ်ဆါအီၣ်ဝဲဒၣ် ရ့ၣ်နီၣ်သိမ့ၢ်ဂ့ၤ, ဆါအီၣ်ဝဲဒၣ် ဂာ်သဝံသ့ၣ်တဖၣ်နီၤ, အဝဲန့ၣ်ထုးထီၣ်ဝဲဒၣ်လၢပီၣ်လဲၣ်ပူၤ, ဆါအီၣ်ဝဲဒၣ်လၢထံဂုၤကီၢ်ဂၤန့ၣ် လၢ 2022 ဒီး 23 အပူၤန့ၣ် အစ့ဟဲနုာ်ဝဲဒၣ်န့ၣ် အိၣ်ဝဲဒၣ်လၢစ့ dollar အကကွဲၢ်နီၤ, အကဘီနီၤ, billion နီၤ, 289 နီၤ, ထီၣ်ဘးဝဲဒၣ်တုၤလၢ 308 billion ညါန့ၣ်လီၤ. အဃိသတးန့ၣ်နီၤ, ဒုၣ်ဒါသုးမီၤစိရိၤဒၣ်ဝဲန့ၣ် အကျိၣ်အစ့အိၣ်ဝဲဒၣ်အါမး လၢကပှ့ၤဝဲဒၣ် ကျိချံပှာ်သးသ့ၣ်တဖၣ်မ့ၢ်ဂ့ၤ, ဒီးကပှ့ၤဝဲဒၣ်တၢ်စုကဝဲၤလၢအပတီၢ်ထီသ့ၣ်တဖၣ်မ့ၢ်ဂ့ၤနီၤ. ဘၣ်ဆၣ်ဒီးနီၤ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒၣ်ပသုးမုၢ်သံၣ်ဘိသ့ၣ်တဖၣ် တၢ်ပၢၢ်ဆၢသ့ၣ်တဖၣ်အံၤန့ၣ်နီၤ, ပခိၣ်နၢ်ဟဲလီၤဝဲဒၣ်တဆီဆီပၢၢ်ဆၢဝဲန့ၣ်နီၤ, ဒုၣ်ဒါသုးမီၤစိရိၤအကျိသ့ၣ်တဖၣ် မ့ၢ်ဂ့ၤဝဲဒၣ်ထဲလဲၣ်ထဲလဲၣ်န့ၣ် အမၤဝဲဒၣ်ပှၤတနၢၤဘၣ်. ဘၣ်ဆၣ်ဒီးနီၤ, ပကဘၣ်စံးဘျုးစ့ၢ်ကီးဝဲဒၣ် သုးမုၢ်ဒိၣ်ခီဖျိလၢအဝဲသ့ၣ်တဖၣ်န့ၣ်နီၤ, အိၣ်ဝဲဒၣ်ဒီးတၢ်ခူသူၣ် အိၣ်ဝဲဒၣ်ဒီး strategy ဒီး ဖျဲးဝဲဒၣ်ဒိၣ်မးလၢတၢ်ဒုးတၢ်ယၤအဃိန့ၣ် ပဒုၣ်ဒါဝဲန့ၣ်မၤဝဲဒၣ်အီၤတနၢၤဘၣ်နီၤ. အဃိသတးန့ၣ် အဆိကတၢၢ်န့ၣ် ပာ်ဖျါထီၣ်န့ၢ်ဝဲဒၣ်သုနီၤ, မင်းအောင်လှိုင် ဒၣ်ဝဲ ဒီးသုးမီၤစိရိၤဒၣ်ဝဲန့ၣ် တနံၣ်တနံၣ်န့ၣ် အစ့ဟဲနုာ်အကျိၤအကျဲန့ၣ် အိၣ်ဒံးဝဲဒၣ်အါမးန့ၣ်လီၤ. အဝဲန့ၣ်မ့ၢ်ဒၣ်တၢတခါန့ၣ်လီၤ. ဒီးခံခါတခါန့ၣ် အဲၣ်ဒိးပာ်ဖျါထီၣ်နီၤ, လၢလါ October 29 သီ 2022 အနံၣ်ဖဲန့ၣ်န့ၣ် လၢ Seoul အဝဲန့ၣ်ဝ့ၢ်ခိၣ်လၢအမ့ၢ်ဒၣ် South Korea ကလံၤထံး Korea အဝ့ၢ်ခိၣ်န့ၣ် ပှၤမၤဝဲဒၣ် Halloween party နီၤ, Halloween party မူဖးဒိၣ်န့ၣ် ပှၤဟဲဝဲဒၣ်အါမးလီၤ. ပှၤဟဲဝဲဒၣ်လၢအကလီၢ်ညါ, အဃိသတးန့ၣ် ပှၤကမျၢၢ်ဒၣ်ဝဲန့ၣ် ကတံာ်သံဝဲဒၣ်နီၤ. အဃိန့ၣ်နီၤ ဘၣ်သ့ၣ်သ့ၣ်ဒီပုၢ်ဝဲၢ်နီၤ ကထံၣ်ဒၣ်တၢ်ကစီၣ်လံနီၤ, ဘၣ်ဆၣ်ဒီးအဲၣ်ဒိးပာ်ဖျါထီၣ်န့ၣ် ကထံၣ်ဝဲဒၣ်နီၤ လၢ alley နီၤ, alley စံးတၢ်န့ၣ်နီၤ ကျဲလၢအအိၣ်ဝဲဒၣ်လၢတၢ်သူၣ်ထီၣ် ခံခီယၢ်ပၤအကဆူမ့ၢ်နီၤ, ကျဲကဆူန့ၣ်န့ၣ် လၢ alley ဝဲအပူၤန့ၣ်နီၤ ပှၤဟဲဝဲဒၣ်အါအါဂီၢ်ဂီၢ် လၢကမၤဝဲဒၣ် Halloween party အဃိသတးန့ၣ် တုၤဒၣ်လဲာ်လၢ ပှၤနီၣ်ဂံၢ်အါတလၢဘီဒ်န့ၣ် တုၤဒၣ်လဲာ်လၢနကတံာ်အါတလၢန့ၣ် ကလံၤတန့ၢ်ဘၣ်နီၤ, ကသါနာ်က့သ့ၣ်တပၢၢ်ဘၣ်, တကးဒံးဘၣ်န့ၣ် ပှၤဆီၣ်လိာ်သး ပှၤနံၤနၤနံၤလိာ်သးဒ်န့ၣ် ကသါတန့ၢ်အီၤ တၢ်သဝါထီၣ်ဘျီဒ်န့ၣ် သံဒ်န့ၣ်နီၤ, ပှၤသံဝဲဒၣ်အဂၤန့ၣ် 151 ဂၤညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Halloween party နီၤ. အဃိန့ၣ် Halloween ဒၣ်ဝဲန့ၣ် အဝဲသ့ၣ်တနံၣ်ညါအံၤန့ၣ် မၤဝဲဒၣ် ပမ့ၢ်ဘၣ်တဲန့ၣ် ဒိၣ်ဒိၣ်မုၢ်မုၢ် ခီဖျိလၢအပူၤကွံာ်တနံၣ်ခံနံၣ် COVID-19 အဃိန့ၣ် ပှၤတသူၣ်ဖှံသးညီဘၣ်ဝဲဒၣ်ဒ်န့ၣ်ဘၣ်. အဃိန့ၣ်နီၤ တနံၣ်ညါအံၤန့ၣ် အဝဲသ့ၣ်မၤဝဲဒၣ်နီၤ အဝဲန့ၣ် ပှၤသံဝဲဒၣ်နီၤ ခီဖျိလၢတဲဝဲဒၣ်လၢ crowd control န့ၣ် တဂ့ၤဘၣ်နီၤ. စံးတၢ်န့ၣ် တၢ်ကွၢ်ထွဲဒၣ်ပှၤကမျၢၢ်ဒ်သိး ပှၤဂီၢ်မုၢ်ဖးဒိၣ်ကန့ၣ် ပှၤက control န့ၣ်တဂ့ၤဘၣ်. ဒီးအဃိန့ၣ် တၢ်ပာ်ဝဲဒၣ်တၢ်ကမၣ်လၢ ခိရံယါအပဒိၣ်ပပှၢ်ဒီးပကီၢ်သ့ၣ်တဖၣ်အလိၤနီၤ. အဃိသတးန့ၣ် နဆိကမိၣ်စၢ်ကွၢ် ပၢၤကီၢ်သ့ၣ်တဖၣ်တၢ်ကြၢးပာ်တၢ်ကမၣ်လၢအလိၤဧါ, ပှၤကမျၢၢ်လၢအဂၤလၢအကလီၢ်ညါနီၤ, တဲဒၣ်ပှၤကမျၢၢ်န့ၣ် တကလီၢ်ဘျဲၣ်ညါလၢအဒိဝဲဒၣ်ဆၣ်ဖိတၢ်တဟါညါန့ၣ်နီၤ, လၢတၢ်လီၢ်တၢ်ကျဲတတီၤဝဲအံၤန့ၣ်နီၤ, လၢကျဲမုၢ်ခိၣ်ဝဲန့ၣ်နီၤ, ပှၤဟဲညါဂီၤမုၢ်ဂီၤပၤနီၤ police ဒၣ်ဝဲန့ၣ် အိၣ်လၢအဂၤ 100 ဘျဲၣ်လီၤ. နက control ပှၤလၢအဂၤတကလီၢ်ဘျဲၣ်လၢကျဲဒ်လဲၣ်. အဃိသတးန့ၣ် လိၣ်တၢ်လၢပှၤ plan လီၤတၢ်ဒၣ်ဝဲန့ၣ် မ့ၢ်သ့ၣ်ညါဝဲဒၣ်လၢပှၤကဟဲဒ်န့ၣ် ကဘၣ်ဒုးသ့ၣ်ညါဆိဝဲဒၣ်ပှၤဘၣ်မူဘၣ်ဒါနီၤ. န plan party လၢနကစၢ်လီၤ. နတဒုးသ့ၣ်ညါဆိဝဲဒၣ် ပှၤဘၣ်မူဘၣ်ဒါဘၣ်. တုၤလၢတၢ်ကီတၢ်ခဲကဲထီၣ်မး နကိးပှၤဘၣ်မူဘၣ်ဒါဒီး ပှၤတဟဲတုၤဘၣ်လီၢ်ဘၣ်စး ချုးဆၢချုးကတီၢ်ဘၣ်ဒီး ကဲထီၣ်က့ၤလၢပှၤတၢ်ကမၣ်နီၤ. အဃိသတးန့ၣ် crowd control တဂ့ၤဘၣ်အဃိန့ၣ် ဘၣ်တၢ်ပာ်ဝဲဒၣ်တၢ်ကမၣ်လၢပဒိၣ်ပပှၢ်လိၤ, ပဒိၣ်ပပှၢ်ဒ်န့ၣ် အဝဲသ့ၣ်အၢၣ်လီၤဝဲဒၣ်နီၤ, အၢၣ်လီၤဝဲဒၣ်လၢအတၢ်ကမၣ်နီၤ. တဲဒၣ်လၢအဝဲန့ၣ် တနံၤန့ၣ်နီၤ ပၢၤကီၢ်လၢဘၣ်တၢ် dispatch နီၤ, ဘၣ်တၢ်ဆှၢလီၤန့ၣ် 137 ဂၤညါနီၤ, လၢကလဲၤမၤစၢၤဝဲဒၣ်, ဘၣ်ဆၣ်ဒီးပှၤသံဝဲဒၣ်နီၤ, ပှၤသံဝဲဒၣ်ခဲလၢာ်ခဲဆ့န့ၣ် 151 ဂၤဃၣ်ဃၣ်ညါန့ၣ်လီၤ. အဃိန့ၣ် မ့မ့ၢ်ယၤဒ်ယမ့ၢ်ထံၣ်ပှၤဂီၤမုၢ်ဂီၤပၤဒ်ဒ် sorry လီၤ baby ဧၢနီၤ, ယတလဲၤဘၣ်နီၤ. မ့ၢ်ယၤန့ၣ် တၢ်ကဆူးကတ့ၢ်ကန့ၣ် ယကသါတပၢၢ်ဘၣ်, အဂၤတမံၤဒီး ယနီၢ်ဖုၣ်မး, ယခီၣ်ဒ့ဖုၣ်အဃိန့ၣ် ယမ့ၢ်ဟါလၢပှၤကျါပှၤမ့ၢ်ကတံာ်န့ၣ် ယကသါန့ၣ်နီၤ, အတဘျဲဘၣ်တကးဒံးဘၣ် နနၢဘၣ်ပှၤသဝံပှၤစိၤဆဲန့ၣ်နီၤ, နကသံဘၣ်မၤသးလီၤ. လၢတၢ်န့ၣ်အဃိန့ၣ်နီၤ, ပလီၢ်သုသး ပှၤမ့ၢ်မၤမူပှဲၤ သုမ့ၢ်လဲၤ concert သ့ၣ်မတၤသ့ၣ်မ့ၢ်ဂ့ၤန့ၣ် သုမ့ၢ်သ့ၣ်ညါလၢ crowd နီၤ, ပှၤကမျၢၢ်အိၣ်ဂီၤမုၢ်ဂီၤပၤန့ၣ် sorry လီၤ baby ဧၢနီၤ, က့ၤဘၣ်စၢၤလၢဟံၣ်နီၤ, အဝဲန့ၣ် not today နီၤ, တဘၣ်သံဒံးတဂ့ၤ, က့ၤဆိလၢဟံၣ်နီၤ. မနုၤဃိလဲၣ်နီၤ, အဝဲန့ၣ်မ့ၢ် tragedy ဖးဒိၣ်တခါနီၤ, မ့ၢ်တၢ်လီၤသးအုးစ့ၢ်ကီးမ့ၢ်နီၤ. ယစံးတၢ်န့ၣ်မ့ၢ်တၢ်လီၤသးအုးစ့ၢ်ကီးလၢပှၤလၢအသံသ့ၣ်တဖၣ်အဂီၢ်, ဘၣ်ဆၣ်ဒီးယအဲၣ်ဒိးစံးတၢ်န့ၣ်နီၤ, လိၣ်စ့ၢ်ကီးဝဲဒၣ်လၢပှၤလၢအ plan လီၤတၢ်မ့ၢ်ဂ့ၤနီၤ, ပၢၤကီၢ်သ့ၣ်ကလိၣ်ဒၣ်လဲာ်နီၤ, ပှၤလၢအ plan လီၤတၢ်န့ၣ် first ဒီး လိၣ်စ့ၢ်ကီးဝဲဒၣ်လၢအဝဲသ့ၣ် plan လီၤတၢ်ဒီး ပှၤကမျၢၢ်တဘၢဘၢညါန့ၣ်နီၤ, ပကဘၣ်တီထီၣ်ဆၢလၢ authority သ့ၣ်မတၤသ့ၣ်မ့ၢ်ဧါနီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ်လၢ လါ October 29 သီ တၢ်ကဲထီၣ်ဝဲဒၣ်လၢ တၢ်မၤဝဲဒၣ် Halloween party လၢ Seoul လၢအမ့ၢ်ဝဲဒၣ် ခိရံယါအဝ့ၢ်ခိၣ်ဖဲန့ၣ်နီၤ, ဘၣ်သံဝဲဒၣ်ဂီၤမုၢ်ဂီၤပၤန့ၣ်လီၤ. ဒီးအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ဆူညါတခါန့ၣ် ပှၤသးစၢ်နီၤ, ပှၤကၠိဖိနီၤ, ပှၤကၠိဖိတဂၤတဲဝဲဒၣ်အမ့ၢ်ပှၤကညီဖိလီၤ. တၢ်ကဲထီၣ်ဝဲဒၣ်လၢအဝဲန့ၣ် New York Buffalo ဟါ, တဲဒၣ်လၢအဝဲန့ၣ်ပှၤဆဲးဝဲဒၣ်လၢ ဒီန့ၣ်ဧါနီၤ, အဃိန့ၣ် ခီနီၤ, ကၠိဖိ အကဲထီၣ်ဝဲဒၣ်လၢ Utica နီၤ, အဝဲန့ၣ် ကီၢ်ပယီၤဖိကၠိဖိတဂၤဒီးဝဲန့ၣ် အဝဲန့ၣ် ပှၤသူဖံးကၠိဖိခွါတဂၤန့ၣ် ဆဲးဝဲဒၣ်လၢဒီ ဘၣ်ဆၣ်ဒီးအကစၢ်ဒီးဝဲန့ၣ် ခီၣ်ဆၢဝဲဒၣ်ဒီလီၤဝဲဒၣ်အသးအဃိန့ၣ် တဲဒၣ် အသးသမူဒုးတဘၣ်ဒိဘၣ် စံးတၢ်န့ၣ် အတသံဘၣ်နီၤ. ကဲထီၣ်ဒၣ်လၢလါ November 1 သီ ကဲထီၣ်ဒၣ်လၢလါ October 31 သီအနံၤနီၤ, လၢအဝဲန့ၣ် ပှၤသးစၢ်အသးနံၣ် 18 နံၣ်ဒၣ်ဝဲ လၢအမ့ၢ်ဝဲဒၣ် ကီၢ်ပယီၤကလုာ်ဒူၣ်ဖိ, လၢခံန့ၣ် ယနၢ်ဟူလၢအမ့ၢ်ဝဲဒၣ်ပှၤကညီဖိလီၤ. ဒီးပှၤ Africa America နီၤ, ပှၤသူဖံးဖိ 17 နံၣ်ဖိတဂၤနီၤ, အဝဲန့ၣ် ဆဲးဝဲဒၣ်အီၤဝဲဒၣ်အလီၢ်ခံလၢဒီနီၤ, အဃိသတးန့ၣ် ကဲထီၣ်ဝဲဒၣ်လၢကၠိ တၢ်သူၣ်ထီၣ်တၢတကထၢဖဲန့ၣ် လၢအဝဲန့ၣ်ဟီၣ်ခါအပူၤ လၢဂီၤခီအနၣ်ရံၣ် 10 အမံးနံး 50 ဖဲန့ၣ် ဘၣ်ဆၣ်ဒီးတဲဒၣ်လၢပှၤလၢ အိၣ်ဝဲဒၣ်လၢတၢ်ကပိာ်ကပၤတဖၣ် record ဝဲဒၣ်လၢ video အဃိန့ၣ် ပှၤကၠိဖိတဂၤဒၣ်ဝဲန့ၣ်နီၤ ဘၣ်တၢ် ပှၤသူဖံးဖိလၢ အဆဲးတၢ်လၢဒီတဂၤန့ၣ် ဘၣ်တၢ်ဟံးန့ၢ်အီၤဂ့ၢ်ဝီသ့မ့ၢ်နီၤ. အဃိန့ၣ်လီၤပျံၤဒိၣ်မးန့ၣ်လီၤ. ဘၣ်မနုၤအဃိလဲၣ် လၢကၠိသ့ၣ်တဖၣ်န့ၣ်နီၤ Utica ကၠိဒၣ်လဲာ်န့ၣ် အဝဲန့ၣ်တၢ်ထီထီၣ်ဃာ်ဝဲဒၣ် စဲးလၢဒ်သိးနမ့ၢ်လဲၤန့ၣ်န့ၣ် အဝဲစ့ၣ်နၤမ့ၢ်နီၤ, ဒ်သိးပှၤသုတလဲၤစိာ်ဝဲဒၣ်ဒီဧိၤ တၢ်ခိၣ်စုကနၣ်အ့ၣ်လၢကၠိသ့ၣ်တဖၣ်ဂ့ၤ, ဒီဧိၤတၢ်ဧိၤကျိဧိၤတဂ့ၤ, ဘၣ်ဆၣ်ဒီးပှၤကၠိဖိတဂၤန့ၣ် လဲၤစိာ်နုာ်ဝဲဒၣ်ဒ်လဲၣ်တသ့ၣ်ညါဘၣ်. အဃိန့ၣ် လၢတၢ်ဒ်န့ၣ်အဃိန့ၣ်နီၤ ကၠိတဝဲန့ၣ်ပံးဝဲဒၣ်တနွံစ့ၢ်ကီးနီၤ, ကၠိတဝဲပံးဝဲဒၣ်တနွံဒီးတၢ်မၤဃံထီၣ်စ့ၢ်ကီးဝဲဒၣ် တၢ်မၤဃံထီၣ်စ့ၢ်ကီးဝဲဒၣ် တၢ်ဘံၣ်တၢ်ဘၢလၢကၠိဝဲန့ၣ်. အဃိန့ၣ် ပဟဲအိၣ်လၢအမဲရကၤဝဲအံၤဒီး ပဘၣ်ဘၣ်ယိၣ်တၢ်ကလုာ်ကလုာ်နီၤ, ဘၣ်ဘၣ်ယိၣ်လၢတၢ်ဖံးတၢ်မၤတအိၣ်, ဘၣ်ဘၣ်ယိၣ်ဒၣ်လၢကကဲထီၣ် homeless တကးဒံးဘၣ်, ဘၣ်ဘၣ်ယိၣ်ကဒီးလၢပဒံၣ်ပဖိတဝဲ လဲၤထီၣ်လၢကၠိန့ၣ်နီၤ, တၢ်ကမၤဒံၣ်မၤဒၢအီၤမ့ၢ်ဂ့ၤ, တၢ်ကဝဲန့ၣ် မၤဆူးမၤဆါအီၤမ့ၢ်ဂ့ၤနီၤ, ကကဲဝဲဒၣ်တၢ်လီၤဘၣ်ယိၣ်သပှၢ်လီၤ. အဃိ ဃိသတးန့ၣ် အဝဲန့ၣ် မ့ၢ်ဝဲဒၣ်တၢ်လၢဟ့ၣ်ခီဟ့ၣ်နီၤတခါနီၤ. ပဝဲမိၢ်ပၢ်သ့ၣ်တဖၣ်ဒီး ပအိၣ်ဒီးတၢ်ဘၣ်ယိၣ်ဒိၣ်မးလၢပဒံပဖိသ့ၣ်တဖၣ်အဂီၢ်နီၤ. ဘၣ်လဲၤထီၣ်ကၠိန့ၣ် ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်တသ့ၣ်ညါဘၣ်နီၤ. အဃိန့ၣ် ပှၤဖိသၣ်စ့ၢ်ကီးနီၤ သးစၢ်စ့ၢ်ကီးန့ၣ် pressure အိၣ်ဝဲဒၣ်အါမးအဃိန့ၣ် အရ့ဒိၣ်ဝဲဒၣ်ဒိၣ်မးလၢ မိၢ်ပၢ်သ့ၣ်တဖၣ်န့ၣ် ထီဘိန့ၣ်နီၤ သုဖိမ့ၢ်ဟဲက့ၤလၢကၠိန့ၣ် သံကွၢ်အီၤ, သုလဲၤလၢကၠိန့ၣ် သုမၤလိတၢ် တၢ်မၤဖံးလိမၤဒိးမၤသးဒ်လဲၣ် တၢ်အိၣ်သးဒ်လဲၣ် နသကိးသ့ၣ်တဖၣ်န့ၣ် ဘၣ်လီၤဘၣ်စးက့ဧါ, ပှၤမၤဒၢနၤအိၣ်ဧါ, တၢ်ကီတၢ်ခဲလၢအအိၣ်တမံၤမံၤဧါ လၢတီၢ်ပူၤမ့ၢ်အိၣ်န့ၣ် တဲပျးနီၤ. ယဖိန့ၣ် ယတဲအီၤနီၤ, နလဲၤလၢကၠိန့ၣ် နသးဖှံဧါ, နသကိးအိၣ်က့ဧါ, နသကိးမၤနၢၤအီၣ်နၤက့ဧါ, နတီၢ်ပူၤန့ၣ်နီၤ နမၤလိတၢ်လဲၤဘၣ်ဘျီးဘၣ်ဒါ, မ့ၢ်တလဲၤဘၣ်ဘျီးဘၣ်ဒါဘၣ်န့ၣ် နတၢ်ဂ့ၢ်ကီတၢ်တူၢ်ဘၣ်မ့ၢ်အိၣ်တမံၤမံၤန့ၣ် တဲပျးယၤ ယတဲအီၤနီၤ. ဘၣ်မနုၤအဃိလဲၣ် ပထံၣ်ဘၣ်ဝဲဒၣ်အမဲရကၤန့ၣ် ပှၤဖိသၣ်ကၢသံလိာ်သးတနီၤနီၤ, ပှၤဖိသၣ်ကစၢ်မၤသံလိာ်သးလၢအတၢ်တူၢ်ဘၣ်ခီၣ်ဘၣ်အါနီၤ, မိၢ်ပၢ်တသ့ၣ်ညါဘၣ်နီၤ, သရၣ်သမါတသ့ၣ်ညါဘၣ်အဃိန့ၣ် အရ့ဒိၣ်ဝဲဒၣ်ဒိၣ်မးနီၤ. ပကဘၣ်ကဟုကယာ်ဝဲဒၣ်ပဖိ ဟ့ၣ်အီၤတၢ်အဲၣ်တၢ်ကွံ, မ့ၢ်လဲၤကၠိန့ၣ်နီၤ ဖိၣ်ဃုအီၤ, မ့ၢ်ဟဲက့ၤလၢကၠိန့ၣ် ကတိၤတၢ်ဒီးအီၤ သံကွၢ်ဒီးအီၤမ့ၢ်နီၤ. အဝဲန့ၣ်နီၤ မ့ၢ်ဒၣ်မိၢ်ပၢ်မူဒါနီၤ. ဒီးပတဲဒၣ်ခဲအံၤန့ၣ်နီၤ ယနၢ်ဟူဘၣ်ကဒီးလၢ စီၤမဲလိတဝဲနီၤ, ယသးပ့ၤနီၣ်ထုးထီၣ်ဂီၤနာ်က့ ပတဲစီၤမဲလိဒီး ပှၤသ့ၣ်ညါကိးဂၤဒဲးလီၤနီၤ. သုးမီၤစိရိၤအပှၤဟ့ၣ်တၢ်ကစီၣ်နီၤ စီၤမဲလိတဝဲန့ၣ် တတဲလီၤတၢ်ဖးယံာ်လံ ပှၤတဲဝဲဒၣ်လၢ အဝဲန့ၣ် အတၢ်အိၣ်ဆူၣ်ချ့တဂ့ၤဘၣ်အဃိန့ၣ် အလဲၤကူစါယါဘျါသးလၢထံကီၢ်ဂၤတဘ့ၣ်နီၤ, ဒီးတဲဒၣ်လၢ အဟဲက့ၤကဒါက့ၤလံနီၤ. ယဆိကမိၣ်ဒီး မ့ၢ်အတသံဘၣ်လဲၣ်နီၤ. ယသူၣ်ဂ့ၤသးဝါညါတဘၢဘၢနီၤ, ယအဲၣ်ဒိးဆၢဂ့ၤဆၢဝါဘၣ်ဝဲဒၣ် စီၤမဲလိဒီး မင်းအောင်လှိုင် နီၤ, မ်တၢ်ဆူးတၢ်ဆါကဘၣ်အီၤဒီး အဝဲန့ၣ်ကသံတဝဲဆိဆိတက့ၢ်နီၤ. ဒ်သိးကီၢ်ပယီၤဝဲအံၤန့ၣ် တၢ်သးအုးသပှီၤသ့ၣ်တဖၣ်ကလီၤမၢ်ကွံာ်ဝဲဒၣ်အဂီၢ်န့ၣ်လီၤ. ဒီးခဲအံၤန့ၣ် ပကတဲဝဲဒၣ်တၢ်လဲၤထီၣ်လဲၤထီအဂ့ၢ်အကျိၤတစဲးဖိနီၤ, တဲအါတဲစဲးဖိနီၤ. ဒီးနကထံၣ်ဘၣ်ဝဲဒၣ်နီၤ, အံၤန့ၣ် ကါတခိၣ် ကါတခိၣ်နီၤ, နကဆိကမိၣ်လၢ တၢ်အံၤန့ၣ် ကါက့ၤကဘီယူၤက့ၤနီၤ, တဲဒၣ်ကါလၢအယူၤနီၤ. အဃိန့ၣ် ယဆိကမိၣ်န့ၣ်နီၤ, ယတၢ်အိၣ်မူတစိၤဝဲအံၤဧါ, တချုးဒ်လၢယသံဘၣ်န့ၣ် ယအဲၣ်ဒိးဒိဘၣ်ဝဲဒၣ်ကါလၢအယူၤနီၤ. အဃိန့ၣ် တၢ်ဝဲအံၤန့ၣ် ကါလၢအယူၤဒီး မတၤထုးထီၣ်ဝဲဒၣ်လဲၣ်နီၤ, ဖဲလၢအဝဲန့ၣ် Russia သ့ၣ်နီၤ, Ukraine သ့ၣ်, အမဲရကၤသ့ၣ်နီၤ, ဒုးလိာ်အ့ၣ်လိာ်ဝးလိာ်ဆၢကတီၢ်န့ၣ်နီၤ, လၢန့ၣ်တရူးန့ၣ် ဃုစံးဘှါယဲအကွဲးလဲလဲလီၤ. တရူးထုးထီၣ်ဝဲဒၣ် XPeng နီၤ, အဝဲန့ၣ်တရူးအ company လၢအမ့ၢ်ဒၣ် XPeng န့ၣ် ထုးထီၣ်ဝဲဒၣ် urban mobility market လၢကနုာ်လီၤဝဲဒၣ်လၢ urban mobility market နီၤ, ထုးထီၣ်ဝဲဒၣ် အဝဲန့ၣ် electric flying car နီၤ, ကါလၢအယူၤဒီးအကဲဝဲဒၣ်လၢ electric နီၤ, ဒီး အဝဲန့ၣ် ကါယူၤဝဲအံၤန့ၣ်နီၤ, အဃၢန့ၣ်အိၣ်ဝဲဒၣ် 560 kilogram နီၤ, ဒီးအယူၤဝဲဒၣ်န့ၣ်တုၤဝဲဒၣ်လၢအဝဲန့ၣ် 35 မံးနံးနီၤ, အဝဲဒၣ်အယူၤဝဲဒၣ်အထီန့ၣ် အ kilometer 130 မ့ၢ်နီၤ, အကဲဒၣ် flying car နီၤ, ဒီး flying car ဝဲန့ၣ် အကစၢ်နီၣ်အသးသ့စ့ၢ်ကီး လီၤဂာ်ဝဲဒၣ်ဒ်သိး drone မ့ၢ်နီၤ, flying car ဝဲအံၤန့ၣ် တခိၣ်န့ၣ် ကမ့ၢ်ဝဲဒၣ်လၢ တရူးအစ့ယိၤန့ၣ် တကကွဲၢ်ညါနီၤ, တက billion ညါနီၤ, အဝဲန့ၣ် တကကွဲၢ်နီၤ, တကကွဲၢ်ညါ, မ့မ့ၢ်လၢစ့ dollar န့ၣ် ကမ့ၢ်ဝဲဒၣ် 137,200 ညါန့ၣ်လီၤ. ဒီးတဲဝဲဒၣ် အထုးထီၣ်ဝဲဒၣ်ကါဝဲအံၤန့ၣ် လၢ 2024 အပူၤန့ၣ် ကဆါလီၤဝဲဒၣ်လၢ ဈေးကွက် အပူၤန့ၣ်လီၤ. အဃိန့ၣ် ဒီပုၢ်ဝဲၢ်လၢအဲၣ်ဒိးပှ့ၤဝဲဒၣ်သိလ့ၣ်လၢအယူၤအိၣ်တဂၤဂၤနီၤ, တခိၣ်န့ၣ် စ့ dollar 137,200 ထဲန့ၣ်ညါန့ၣ်လီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်ကါလၢတရူးထုးထီၣ်နီၤ, အဝဲန့ၣ်ဒုးယူၤစးကွၢ်ဝဲ, ဝ့ၢ်ဝဲဒ်မ့ၢ်ဝဲဒၣ်လၢ Dubai မ့ၢ်နီၤ, အဝဲသ့ၣ်ဟဲဒုးယူၤ ဟဲပျးလီၤဝဲဒၣ်လၢ Dubai ဒီး ပှၤထုးထီၣ်တၢ်ဖိတၢ်လံၤန့ၣ် မတၤကပှ့ၤလဲၣ်န့ၣ် သ့ၣ်ညါဝဲက့ၤလီၤနီၤ. တၢ်လၢ Dubai သ့ၣ် United Arab Emirates သ့ၣ်န့ၣ် အိၣ်ဝဲဒၣ်ဒီးပှၤကဲဒိၣ်ကဲပှၢ်လီၤလဲၤလၢအစ့အိၣ်အါတလၢ ကမၤမနုၤလဲၣ်တသ့ၣ်ညါဘၣ်အဃိသတးန့ၣ် ပှၤထုးထီၣ်န့ၣ် အဝဲသ့ၣ်ကါနီၤ, အဝဲသ့ၣ်ကလဲၤဆါဝဲဒၣ်လၢဖဲန့ၣ်နီၤ. တမ့ၢ်တၢ်ခဲအံၤဘၣ်နီၤ, လၢအံၤနီၤ, sorry, သိလ့ၣ်တခါအံၤနီၤ. သိလ့ၣ်ယူၤ, ကါယူၤ, မ့ၢ်လၢအဒိဒိကါယူၤတဂၤလဲၣ်နီၤ. အဝဲအံၤန့ၣ်တခါနီၤ, ဒီး အဲၣ်ဒိးပျးန့ၢ်သုတၢ်ဂီၤတစဲးနီၤ, လၢပဟ့ၣ်ဝဲဒၣ်တၢ်မၤစၢၤကျါနီၤ, တၢ်ဂီၤသ့ၣ်တဖၣ်လၢမဟါကတနံၤယဖးဖျါထီၣ်ဝဲဒၣ်န့ၣ် သု တၢ်ဂီၤသ့ၣ်တဖၣ်ဘၣ်နီၤ. အဃိန့ၣ် အဝဲအံၤန့ၣ် ထံပံၤပာ်ဘီ ထံဒၢဘီဖးဒိၣ်နီၤ, အဝဲသ့ၣ်မၤမတၤဒ်လဲၣ် အတ့ဝဲဒၣ်ဖးအီၤနီၤ, ထိမ့ၢ်နီၤ, အတ့ဝဲဒၣ်ထိလၢကခီဃီၤဝဲဒၣ် လၢသုးက့ဃုဖဲန့ၣ် တၢ်ဒုးကဲထီၣ်တလီၢ်လီၢ်တလီၢ်လီၢ်လီၤ. အဃိန့ၣ် ပှၤကမျၢၢ်န့ၣ် ဟဲစံၣ်အီၤက့ၤစံၣ်အီၤ ဟဲစံၣ်အီၤက့ၤစံၣ်အီၤ ဟဲစံၣ်အီၤ ယိၤမ့ၢ်သ့ၣ်ညါယိၤနီၣ်က့ၤဃီၤ ဟဲစံၣ်အီၤ ယိၤမ့ၢ်သ့ၣ်ညါယိၤနီၣ်က့ၤဃီၤ လီၤသးကညီၤဒိၣ်မးနီၤ. အဃိသတးန့ၣ် ပပှ့ၤန့ၢ်ဝဲဒၣ်ထံဘီတခါအံၤနီၤ လၢအဝဲသ့ၣ်ကတ့ဝဲဒၣ်ထိ ဒ်သိးကမ့ၢ်လိၣ်န့ၣ် ကဟဲခီဃီၤဘၣ်ဝဲဒၣ်ထံကျိဘံၣ်ဘံၣ်ဘၢဘၢအဂီၢ်နီၤ. အဝဲအံၤန့ၣ် ယပျးန့ၢ်သုတၢ်ဂီၤ ဒီးပမၤစၢၤဘၣ်စ့ၢ်ကီးဝဲဒၣ်နီၤ ပှၤလၢအလီၤဒ့လီၤတီၤနီၤ အဝဲန့ၣ် တၢ်လီၢ်ဖဲအံၤန့ၣ် ဟံးထံထီၣ်အတၢ်အီၣ်တၢ်အီလိၣ်နီၤ ပမၤစၢၤဘၣ်စ့ၢ်ကီးဝဲဒၣ်လၢတၢ်လီၢ်ဝဲအံၤ အဝဲမ့ၢ်လၢသုးက့ဃုအပူၤနီၤ အဝဲန့ၣ်ပှၤလၢဟဲဃ့ၢ်ထီၣ်ဝဲဒၣ်သ့ၣ်တဖၣ်နီၤ ဖိဒံဖိသၣ်သ့ၣ်တဖၣ်နီၤ လီၤသးကညီၤဒိၣ်နီၤမး ယက့ၤဘျီဒ်န့ၣ် ယထံၣ်ဝဲဒၣ်ဖိသၣ်သ့ၣ်တဖၣ်န့ၣ် ယသးဘၣ်ဒိညါဘၣ်မနုၤဃိလဲၣ် ယတဲမးအံၤန့ၣ်နီၤဘၣ် ယဖိခံဂၤန့ၣ် ယမိၢ်အကစၢ်ကွၢ်လီၤသးလီၤ. အဝဲန့ၣ် တၢ်အီၣ်တၢ်အီတကူတလၢဘၣ်နီၤ တထီၣ်ဘၣ်ကၠိဘၣ်နီၤ မ့ၢ်သ့န့ၣ်မ့ၢ်နီၤ ယၤန့ၣ် ယစ့မ့ၢ်အိၣ်လၢယဟံၣ်လၢဃီလၢယဖိဃီန့ၣ် ယကဘၣ်သးက့ၤလီၤသိၣ်လိညါပှၤဖိသၣ်ဒူၣ်အံၤနီၤ ဘၣ်သးက့ၤကဲညါသရၣ်မုၣ်နီၤ ယၤန့ၣ်ကဲသရၣ်မုၣ်မုၣ်ပၠးနီၤ အဃိန့ၣ် နကွၢ်စးဘၣ်ဟးစံၣ်အိၣ်နီၤ လၢဒဲဖိစၢၢ်ပူၤတၢ်ပူၤ ဟးအိၣ်ကဲအံၤ ပစိၤတၢ်ဃၣ်အ့ၣ်တနံၤညါအံၤန့ၣ် တၢ်ဆူးတၢ်ဆါလီၤမး ပှၤဆိက့ဆါဘီၣ်အါမးနီၤ တၢ်ဟးအိၣ်လၢတၢ်လီၢ်ကဲအံၤအီၤန့ၣ်န့ၣ် ထံဧိၤနိဧိၤတကဆှီဘၣ်နီၤ တၢ်လဲၤဟးလီၤသ့ၣ်မတၤသ့ၣ်တအိၣ်ဘၣ်နီၤ ဟးအ့ၣ်ဆါဆံးဆါသ့ၣ်ဒီး အဝဲန့ၣ်သးဘူလါဖိတၢ်ဖိစီၤဒီး တၢ်အီၣ်တၢ်အီကျါနီၤ ကဲထီၣ်ဝဲဒၣ်တၢ်ဆိက့ဆါဘီညီမးနီၤ အဃိသတးန့ၣ် မ့ၢ်ဝဲဒၣ်တၢ်လီၤသးအုးဒိၣ်မးနီၤ တၢ်ဒုးတၢ်ယၤဝဲန့ၣ် လီၤသးဟ့ကတၢၢ်နီၤ ပတအဲၣ်ဒိးတၢ်ဒုးဘၣ် ဘၣ်ဆၣ်ဒီး ခီဖျိလၢ မင်းအောင်လှိုင် ဒီးသုးမီၤစိရိၤတဒူၣ်အံၤန့ၣ် အတၢ်သူၣ်လီသးကွံဝဲဒၣ်တၢ်စိကမီၤအဃိနီၤ န့ၣ်ပဘၣ်ဒုးတၢ် နကွၢ်အီၤဒ်န့ၣ် အကစၢ်ဟံၣ်ဖိဃီဖိအီၤဒ်န့ၣ်နီၤ အိၣ်ညါလၢဝဲန့ၣ် လီၤဆ့ၣ်နီၤကပုာ် ခါဆ့ၣ်နီၤကပုာ် အဖိအလံၤသ့ၣ်တဖၣ်လဲၤထီၣ်ကၠိန့ၣ် အိၣ်ဒီး bodyguard လၢအဆံနီၤ လၢအံၤန့ၣ် ပဝဲပှၤကညီဖိအီၤဒ်န့ၣ်နီၤ ပဘၣ်ဃ့ၢ်မှံဟးဖျိးဝဲဒၣ်ဒ်ဒ်အံၤနီၤ ဘၣ်ဆၣ်ဒီး ဝဲန့ၣ် ပသးဆ့လီၤတအိၣ်ဘၣ်နီၤ ကစၢ်ယွၤကတဲာ်ကတီၤတၢ် ပဟဲအိၣ်လၢထံဒိၣ်ကီၢ်လဲၢ်နီၤ ပမ့ၢ်သူၣ်အိၣ်သးအိၣ်မၤစၢၤန့ၣ် ပမၤစၢၤဝဲဒၣ်သ့ အဃိသတးန့ၣ်နီၤ မ့ၢ်ဝဲဒၣ်တၢ်ဒုးသ့ၣ်နီၣ်တခါနီၤ တၢ်ဘျုးဝဲဒၣ်ကိးဒံနီၢ်ဂၤဒဲးနီၤ လၢသုဒိကနၣ်ဒၣ် မ်ပာ်စၢၤမ့ၢ်ဆူ ယမ့ၢ်မိၢ်နၤ တဲလၢယအၢတဂ့ၤ တၢ်ပျုၤမုၢ်နီၤ မတၤလဲၣ်ဒံၣ်ဒိၣ်နီၤ ပှၤမံၤလၢဒံၣ်ဒိၣ်ဒီးတဲအကသီကၢအံၤလီၤနီၤ ပှၤတဲတၢ်ကစီၣ်ဒီးတဲလၢပှၤမိၢ်ဒၣ်နီၤ အဃိန့ၣ် ပှၤခိၣ်နူာ်သဒီၣ်မံၤန့ၣ် ကတဲဒ်လီၤနီၤ ဘၣ် block ကွံာ်အီၤနီၤ ဟဲတဲအန့ၣ်တဘျီလီၤနီၤ William say hello နီၤ အဝဲမတၤဒ်လဲၣ် good voice, good voice, Dubai နီၤ Dubai န့ၣ် မုာ်မး ယဲ Utica နီၤ Utica နီၤ တၢ်ကဲထီၣ်န့ၣ် သုသ့ၣ်ညါအဖိသၣ်ဝဲန့ၣ်နီၤ ဝဲန့ၣ် ကိးညါလၢအသးသမူတဘၣ်တိၤဘၣ်ထံးဘၣ်နီၤ Good job, your people hear about happening around the world. Keep going. Some our people want to know. God bless you all. Thank you. Hello နီၤ တၢ်ဘျုးဒိၣ်မးကိးဒံနီၢ်ဂၤဒဲးလီၤ. တဟါညါတၢ်ကစီၣ်ကမ့ၢ်ဒၣ်ပှဲၤအံၤနီၤ, ယဘၣ်က့ၤဖီဒုးအီၣ်တ့ၤအီၣ်ယဖိဒီး ယကစၢ်နာ်က့ကပာ်က့ၤဖီအီၣ်တ့ၤအီၣ်က့ၤနီၤ. ဆၢဂ့ၤဆၢဝါသုကိးဂၤဒဲး, tomorrow န့ၣ် happy Sunday ကိးဂၤဒဲးန့ၣ်တက့ၢ်နီၤ. ဟ့ၣ်ယၤ thumbs up ကွဲးလီၤဝဲဒၣ်သု comment သ့ၣ်တဖၣ်လၢ တၢ်လီၤယူးယီၣ်ပာ်ကဲနီၤ, ပှၤလၢမ့ၢ်အဲၣ်မိၣ်သးဆိၣ်နီၤန့ၣ် က့ၤဆိၣ်လၢသုကစၢ်ဟံၣ်ကစၢ်ဃီ, ဟဲဆိၣ်လၢယလီၢ်ယကျဲမ့ၢ်ဝံၤ ယမ့ၢ်ကိးလီၤသုအီၤန့ၣ် သုတဲလၢအါပှၤတဂၤအံၤကအံၤကဘၣ်နီၤ. မုၢ်မဆါတနံၤညါအံၤတၢ်လီၤဆီနီၤ, ပှၤတဲအီၣ်ပှၤဂ့ၤန့ၣ် မ့ၢ်ပှၤပိာ်ခွါသ့ၣ်တဖၣ်နီၤ. လၢညါပှၤတဲ ပှၤမုၢ်ပှၢ်တဲဒၣ်ဆူၣ် ပှၤမုၢ်ပှၢ်တဲနၢ်ကၠိတၢ်, တဘျီညါအံၤန့ၣ် ခ့ဘျါဘျါနီၤ, ဝဲန့ၣ် ပိာ်ခွါတဲဒၣ် တဲဆါက့ၤလၢပှၤမုၢ်ပှၢ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ, အဝဲန့ၣ် share စ့ၢ်ကီးဒၣ် video ဒီး subscribe စ့ၢ်ကီးဝဲဒၣ်လၢ Global Kangyaw News YouTube channel န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး, bye bye, ပထံၣ်လိာ်သးလၢခဲမုၢ်ဆ့ၣ်ကဒီးနီၤ. ဟဲထီၣ်ကဒီး, so now will there be any justice for the student in Utica? I am sure there will be နီၤ. ဆိကမိၣ်ဒီး just အဝဲန့ၣ် ပှၤဟံးဂ့ၢ်ဝီလီၤမးနီၤ, ဒ်ယဖးတၢ်ကစီၣ်အသိး